ဒီပုၢ်ဒီဝဲၢ် ဟါလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး, တဟါညါအံၤ ပထံၣ်လိာ်ကဒီးသးလၢတၢ်ကစီၣ်လံနီၤ. တနံၤညါတၢ်ကစီၣ်တၢ်ဂ့ၢ်တၢ်ကျိၤဒီး တဟါညါဒီးအိၣ်တဘျုးခါညါ, တၢ်လၢကဲထီၣ်သးလၢပကညီဟီၣ်ကဝီၤပူၤနီၤ. သနာ်က့တနီၤန့ၣ်ယကွဲး, တနီၤဒီးအဝဲယတကွဲးလၢၤဘၣ်. ဘၣ်မနုၤဃိလဲၣ် အဝဲလၢအထီတဖၣ်န့ၣ် တကွဲးညီလၢၤဘၣ်မးနီၤ, ယကဖးဒီးယကကျိးထံညီလိၤလိၤလီၤ. ဒီးယကလဲၤဆိလၢအဝဲတၢ်ဂ့ၢ်လၢပကပာ်ဖျါမ့ၢ်ဝံၤလီၤဒ်န့ၣ်, အဝဲယကတဲပၠးကဒါဝဲဒီပုၢ်ဒီဝဲၢ် ဘၣ်ထွဲဘၣ်ဃးဝဲဒၣ်လၢ အဝဲဒၣ်တၢ်ကစီၣ်ပိာ်ထွဲအသးတတီၤဘၣ်တတီၤ, တၢ်ကစီၣ်တၢတခါဒ်န့ၣ် ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢဘၣ်ထွဲဘၣ်ဃးဝဲဒၣ်လၢ အဝဲဒၣ်ကီၢ်သူလ့ၤတၢ်ပၢဟီၣ်ကဝီၤ အဝဲလၢမ့ၢ်ဝဲ KNU ဖးအၣ်ကီၢ်ရ့ၣ်, ဒီးဖဲဖးအၣ်ဝ့ၢ်အတၢ်ပၢတီကလ့သဝီန့ၣ် ပှၤမၤဝဲဒၣ်အဝၤထ့, တၢ်မၤဝဲတၢ်တၤကျိၣ်တၤစ့, ဘၣ်ထွဲဘၣ်ဃးဝဲဒၣ်ဒီးတၢ်သဂၢၢ်ဃီၤဝဲဒၣ်နံၣ်ထီၣ်သီအခိၣ်တဲဝဲဒ်န့ၣ်မးနီၤ. OK, တၢ်ဂ့ၢ်တခါန့ၣ် ဆိကမိၣ်ဝဲဒ်ကညီနံၣ်ထီၣ်သီအံၤ သလ့ထီၣ်သီအိၣ်ဒီးအဝဲအသီ 40 ဘျဲၣ်န့ၣ်ညါနီၤ, ကတုၤန့ၣ်, အဃိတၢ်န့ၣ် အဝဲသ့ၣ် စးထီၣ်ဝဲဒၣ်ဘၣ်ဃးလၢ တၢ်မၤတၢ်တၤကျိၣ်တၤစ့တၢ်ဂ့ၢ်တၢ်ကျိၤတခါ, ဒီးတၢ်ကစီၣ်လၢကပိာ်ထွဲထီၣ်ကဒီးအသးန့ၣ် ကမ့ၢ်ဝဲဒၣ်ကီးတရံးတၢ်ဒုးလၢဘၣ်ဃးဝဲဒၣ် ကီးတရံးတၢ်ဒုး တၢ်ဂ့ၢ်တၢ်ကျိၤတၢ်ကစီၣ်ပိာ်ထွဲ, မ့ၢ်ဝံၤဒီးကလဲၤကဒီးအသးလၢတၢ်လီၢ်လၢဘၣ်ဃးဝဲသုးက့တၢ, သုးက့ခံ, ဒီးအဝဲဒၣ်သုးက့ဃု တၢ်ကဲထီၣ်သးတၢ်လီၢ်သ့ၣ်တဖၣ်မးနီၤ. အဝဲကတဲပၠးဝဲဒၣ်ဒီပုၢ်ဒီဝဲၢ်တတီၤဝံၤတတီၤ, ဒီးမ့မ့ၢ်တၢ်ကစီၣ်လၢအခီၣ်ထံးခံခါဒီး တဲပာ်ဆိဒီပုၢ်ဒီဝဲၢ်နီၤ, ဃ့ညါဆိယကကွဲး, ယကဖးကျိးထံန့ၢ်က့ၤသု မ့ၢ်ဝံၤဒီး လၢဝဲတဖၣ်န့ၣ် ယကွဲးဘၣ်ဝံၤလံမးနီၤ, ခီဝဲကွဲးဘၣ်ဝံၤတနီၤ, အဃိန့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်အခိၣ်တီဒ်န့ၣ် ဘၣ်တၢ်ကွဲးလီၤဝဲဒၣ်ဒ်အံၤမးနီၤ, တဲဝဲဒၣ်လၢ ကရင်နှစ်သစ်ကူးနေ့ အကြောင်းပြု၍ ဖားအံအနီး တောင်ကလေးကျေးရွာတွင် လောင်းကစားဝိုင်းများ ကျင်းပ ဒီဇင်ဘာလ 2 ရက် 2023 ခုနှစ် KOC မးနီၤ, KIC ခီပညီန့ၣ် တၢ်ကစီၣ်ဝဲဘၣ်တၢ်ဟဲထီၣ်ဝဲလိၤလိၤလၢ KIC လီၤ. သနာ်က့ကွဲးလၢကညီကျိာ် လၢပယီၤကျိာ်န့ၣ်, လၢကညီကျိာ်န့ၣ် ဘၣ်တဘၣ်ရၤလီၤဝဲကအိၣ်လံယၤသ့ၣ်ညါဘၣ်မးနီၤ, တၢ်တခါအံၤတၢ်ဟးလၢကညီကျိာ်, ဒီးတၢ်ဂ့ၢ်တၢ်ကျိၤခိၣ်တီတဲဝဲဒၣ်ဒ်အံၤမးနီၤ, အဝဲဒၣ် လၢကညီနံၣ်ထီၣ်သီအဂီၢ် အဝဲသ့ၣ်ဟံးဝဲခီၣ်တဃာ်, ဒီးအဝဲပကတဲလဲၣ် မၤဝဲဒၣ်အမံၤလၢတဲဝဲတၢ်ခိးသဂၢၢ်ဝဲဒၣ် ကညီနံၣ်ထီၣ်သီအဂီၢ်န့ၣ် ဒီးတၢ်မၤဝဲဒၣ်တၢ်တၤကျိၣ်တၤစ့ဖဲ တောင်ကလေးအဝ့ၢ် ဖဲဖးအၣ်န့ၣ်လီၤ. တောင်ကလေး ဖးအၣ်နီၤ, ဖးန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်ကွဲးကဒီးဝဲဒ်အံၤ, ကရင်ပြည်နယ် ဖားအံခရိုင် ဖားအံမြို့ တောင်ကလေးကျေးရွာတွင် လာမယ့် ပြန်သူလဆန်း 1 ရက်နေ့တွင် ကျရောက်မယ့် ကရင်နှစ်သစ်ကူးနေ့အား အကြောင်းပြကာ အာဝါဒေး လောင်းကစားဝိုင်းများ ကျင်းပနေကြောင်း ဒေသခံများ ပြောကြသည်. ခီပညီ ကညီကီၢ်စဲၣ်, ကညီကီၢ်ဆၣ် အဝဲ ကညီကီၢ်စဲၣ်လၢအမ့ၢ်ဝဲ အဝဲပတဲကီၢ်ရ့ၣ်လၢအမ့ၢ်ဝဲဖးအၣ်ကီၢ်ရ့ၣ် sorry ဖးအၣ်ကီၢ်ရ့ၣ်မးနီၤ, ဆိကမိၣ်ကမ့ၢ်ဝဲဖးအၣ်တၢ်ပၢလီၤမးနီၤ, ဒီးကွဲးလၢဖးအၣ်ခယၤ ဖးအၣ်ခယၤအီၤဒ်န့ၣ် မ့ၢ်စ့ၢ်ကီးဖးအၣ် ဖးအၣ် ကီၢ်ဆၣ်တဲဝဲဒ်န့ၣ်မးနီၤ, လၢအမ့ၢ်ဝဲဖးအၣ်ဝ့ၢ်, မ့မ့ၢ်လၢဖးအၣ်ခယၤဒ်ဆိကမိၣ် ကလဲၤဝဲလၢသုးက့တၢဒီးသုးက့နွံအဆၢတၢ်ပၢဖဲန့ၣ်မးနီၤ, ဒီးတောင်ကလေးနီၤ လၢအမ့ၢ်ဝဲဒၣ်တောင်ကလေးသဝီမးနီၤ, တောင်ကလေးသဝီအံၤန့ၣ် တဲဝဲဒၣ် နံၣ်သီလၢကဟဲ လၢတၢ်မၤဝဲဒၣ် ကညီနံၣ်ထီၣ်သီ လၢလါသလံၤထီၣ်တသီအဂီၢ်အံၤန့ၣ် အဝဲသ့ၣ်မၤဝဲဒၣ် ဘၣ်ဃးတၢ်ဂ့ၢ်တၢ်ကျိၤလၢအဝၤထ့ အတၢ်မၤတၢ်တၤကျိၣ်တၤစ့အမူးန့ၣ်လီၤ. ယခု နိုဝင်ဘာလကုန်ပိုင်းမှစ၍ အဆိုပါ လောင်းကစားဝိုင်းကို စတင်ကျင်းပနေခြင်းဖြစ်ပြီး ကရင်နှစ်သစ်ကူးကာလအပါအဝင် စုစုပေါင်း ရက် 50 ခန့် ဆက်လက်ကျင်းပသွားမည်ဖြစ်ရာ ကရင်နှစ်သစ်ကူးနေ့ကို ကြိုဆိုသော ဖားအံဖြင့် ကျင်းပခြင်းဖြစ်သည်ဟု ဒေသခံတစ်ဦးက ယခုလိုပြောပါသည်. ဒီးတဲဝဲဒၣ်စးထီၣ်လၢလါ November ဝံၤန့ၣ် အဝဲသ့ၣ်စးထီၣ်မၤဝဲ, ကမၤဝဲတၢ်တၤကျိၣ်တၤစ့အံၤန့ၣ် တုၤဝဲဒၣ်လၢတဲဝဲဒၣ် အဝဲနံၣ်ထီၣ်သီတုၤဝဲတစု လၢတၢ်သဂၢၢ်ဃီၤနံၣ်ထီၣ်သီ ကညီနံၣ်ထီၣ်သီအံၤ လၢမုၢ်နံၤမုၢ်သီခဲလၢာ်လၢ ခဲလၢာ်ခဲဆ့ ကမၤဝဲဒၣ်တၢ်တၤကျိၣ်တၤစ့အံၤ ဖဲတောင်ကလေးသဝီန့ၣ် မ့ၢ်ဝဲဒၣ် အသီခဲလၢာ်ခဲဆ့န့ၣ် 50 ဘျဲၣ်ဃၣ်ဃၣ်န့ၣ်လီၤ တဲဝဲဒၣ်မးနီၤ. ဘၣ်ဃးတၢ်ဂ့ၢ်အံၤ သဝီဖိတဂၤတဲဝဲဒၣ်န့ၣ်လီၤ ဒီးတဲပာ်ဖျါထီၣ်ဝဲန့ၣ်လီၤ. တောင်ကလေး အပိုင်ထဲက ဘုန်းကြီးကျောင်းနားပဲ ကရင်နှစ်သစ်ကူးကို အကြောင်းပြုပြီး နှစ်ကူးအကြို ဇယားဆိုပြီး လုပ်နေတာ ကန်ထရိုက်ကတော့ ဝင်းဇော်ဆိုတဲ့လူပဲ ဝင်းဇော်ဆိုတဲ့လူပဲ စစ်တပ်ခွင့်ပြုချက်နေလား PC ငြိမ်းချမ်းရေးကောင်စီ ကာလမသိဘူး အဲ့လိုတော့ ကြားတယ် အရင်တုန်းကလည်း အဲ့ဒီနေရာမှာ အာဝါဒေးတွေ လုပ်တယ် ဝိုင်းများ ခုံခအလုံး 20 လောက်တော့ရှိတယ်နော်။ ဝါများလည်း ခုံခနှစ်လုံး 20 တော့ရှိတယ်။ တစ်လုံးကိုလုပ်တာ လူရှိသလောက် လုပ်ကြည့်တယ်ဟု KOC ကပြောပါသည်နော်။ ခီပညီန့ၣ် ဒ်သိးလၢအသ့ၣ်မၤဝဲဒၣ်ဖဲတောင်ကလေးန့ၣ် ပှၤလၢအကဲဝဲဒၣ် contract န့ၣ် မ့ၢ်ဒၣ်ဝင်းဇော် မံၤလၢဝင်းဇော်လီၤ. ပှၤတဂၤအံၤဒ်န့ၣ် မ့ၢ်ဝဲဒၣ် PC အပှၤလီၤဘၣ် တၢ်တယာ်ဝဲမ့ၢ်နီၤ. ဒီးအဝဲသ့ၣ် ပှၤလၢဟ့ၣ်တၢ်ခွဲးတၢ်ယာ်န့ၣ် PC မ့တမ့ၢ်ဘၣ်န့ၣ် သုးမီၤစိရိၤလီၤ အိၣ်တၢ်ခံဒုအံၤလီၤ တဲဝဲဒၣ်မ့ၢ်နီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် အဝဲသ့ၣ် လၢအပူၤကွံာ်စ့ၢ်ကီး တၢ်လီၢ်ဟီၣ်ကဝီၤဝဲန့ၣ် တၢ်မၤတ့ၢ်ဝဲဒၣ်အါဝဲဒၣ်တဘျုးဘျီညါ, မၤတ့ၢ်ဝဲဒၣ်ခုံအဝါန့ၣ် တုၤဝဲဒၣ်လၢ အဝဲအဝါ 20 တုၤလၢနညါမ့ၢ်နီၤ. ဒီးဆၢကတီၢ်ခဲအံၤစ့ၢ်ကီးန့ၣ် အဝဲသ့ၣ်မၤတ့ၢ်စ့ၢ်ကီးဝဲဒၣ် အဝဲဒ်န့ၣ်အသိးစ့ၢ်ကီးလီၤ. လၢအပူၤကွံာ်န့ၣ် မၤဝဲဒၣ်ဒီတလါကျၢၤစ့ၢ်ကီး, တလါအံၤစ့ၢ်ကီးန့ၣ် က့ၤမၤကဒါဝဲကစဲးမၤဝဲဒၣ်ဒီတလါကျၢၤစ့ၢ်ကီးန့ၣ်လီၤ. ဒီးကွဲးကဒီးဝဲတၢ်ဂ့ၢ်တၢ်ကျိၤဒ်အံၤမ့ၢ်နီၤ. ဖားအံခရိုင်အတွင်း လောင်းကစားဝိုင်းများမှာ မကျင်းပရန် ကရင်လက်နက်ကိုင် စည်းလုံးညီညွတ်ရေးကော်မတီက တရားဝင်အမိန့်ထုတ်ပြန်ထားသော်လည်း လောင်းကစားဝိုင်းက ထရပ်တာများ စစ်ကောင်စီအပါအဝင် လက်နက်ကိုင်များနှင့် အကျိုးတူပူးပေါင်းတာ ခရိုင်နေရာအနှံ့အပြားတွင် ဆက်လက်ပြုလုပ်နေကြဆဲဖြစ်သည်ဟု နယ်မြေခံများက ပြောဆိုထားကြပါသည်. ဒ်သိးလၢဖၣ် အဝဲ ပတဲဝဲလၢဖၣ်ဝဲဒၣ် ကီၢ်ရ့ၣ်ပူၤန့ၣ်မ့ၢ်နီၤ, ဖၣ်ကီၢ်ရ့ၣ်ပူၤန့ၣ်ဒီး တၢ်သ့ၣ်ညါဝဲဒၣ်လၢ အဝဲဒၣ်ဖၣ်ကီၢ်ရ့ၣ်ပူၤ တၢ်တဲပလီၢ်တ့ၢ်ဝဲဒၣ်စ့ၢ်ကီးလၢ ဘၣ်ဃးလၢ တၢ်တၤကျိၣ်တၤစ့အတၢ်ဖံးတၢ်မၤန့ၣ်နီၤ, လၢ ကညီဝၤဖီၣ်စုကဝဲၤ အဝဲကညီဒီကလုာ်စၢဖှိၣ်ကရၢတပၤဒီး ထုးထီၣ်ပာ်ဝဲလၢတဲဝဲဒၣ်တဘၣ်မၤတဂ့ၤ, ဒီးတြီဝဲလီၤ. ဘၣ်ဆၣ်သနာ်က့န့ၣ် ဆၢကတီၢ်ခဲအံၤတၢ်ထံၣ်ဝဲဒၣ်လၢ သုးမီၤစိရိၤ ဒီးပှၤကညီဖီၣ်စုကဝဲၤသုးသ့ၣ်တဖၣ် ပာ်ဖှိၣ်ဒီးမၤသကိးဝဲတၢ်ဂ့ၢ်ဝဲအံၤအဃိ လၢကီၢ်စဲၣ် ကီၢ်ရ့ၣ် sorry မ့ၢ်နီၤ, လၢကီၢ်ရ့ၣ် တၢ်လီၢ်သကုၤဆးဒးစ့ၢ်ကီး ဘၣ်တၢ်မၤဝဲဒၣ်န့ၣ်လီၤ တဲဝဲဒၣ်မ့ၢ်နီၤ. ခီပညီန့ၣ် အဝဲဒၣ်တၢ်လီၢ်ဝဲဒီး sorry sorry ဖးအခ့ယၤဒီးမ့ၢ်ဝဲဒၣ် အဝဲသုးက့နွံတၢ်ပၢလဲၤတဲလိၤလိၤမ့ၢ်နီၤ, သုးက့နွံတၢ်ပၢန့ၣ်လီၤ. ဒီးလၢဖီလာ်န့ၣ်ကွဲးကဒီးဝဲဒ်အံၤမ့ၢ်နီၤ, ကရင်အမျိုးသားအစည်းအရုံး KNU ဖားအံခရိုင် ဥက္ကဋ္ဌ ပဒိၣ်အောင်မောင်အေးက ဒီကိစ္စတွေနဲ့ပတ်သက်ပြီး လောင်းကစားဝိုင်းတွေမလုပ်ဖို့ ကျွန်တော်တို့ညွှန်ကြားထားပြီးသားဖြစ်တယ်။ အခုလက်ရှိကတော့ ပညာပေးတဲ့အဆင့်အနေပဲသွားနေသေးတယ်။ တခါတည်းအရေးယူတတ်ဖို့ဆုံးနေဆိုရင် အချုပ်ဖြစ်ဖြစ် ထောင်ဖြစ်ဖြစ်ရှိထားရမယ်။ အချုပ်ဖြစ်ဖြစ် ထောင်ဖြစ်ဖြစ်ရှိ ကွဲးလံာ်ဖးနးသ့ကွဲးလံာ်ကနီၤ, အချုပ်ဖြစ်ဖြစ် ထောင်ဖြစ်ဖြစ်ရှိထားရမယ်နော်။ ဒါကြောင့်ဒီနေ့ဒီနေရာတွေကိုနော် စတင်ဆောင်ရွက်ဖို့စဉ်းစားနေတယ်နော်။ မဆောင်ရွက်နိုင်သေးခင်မှာတော့ လောင်းကစားဝိုင်းရော မူးယစ်ဆေးဝါးရော ပညာပေးတဲ့ပုံစံနဲ့ပဲသွားနေရတယ်ဟု KOC ကိုပြောပါတယ်။ ဘၣ်ဃးတၢ်ဂ့ၢ်ဝဲအံၤန့ၣ် ဖၣ်အၣ်ကီၢ်ရ့ၣ်ခိၣ် လၢအမ့ၢ်ဝဲဒၣ်ဖၣ်အၣ်ကီၢ်ဆၣ် sorry ဖၣ်အၣ်ကီၢ်ရ့ၣ် ကီၢ်ရ့ၣ်ခိၣ်လၢအမ့ၢ်ဝဲဒၣ် ပဒိၣ်အောင်မောင်အေးန့ၣ် တဲဝဲဒၣ်ဒ်လဲၣ်နီၤ, တၢ်လီၢ်ဝဲန့ၣ် ပဟ့ၣ်ပာ်တၢ်ကလုၢ်လၢ တၢ်တဘၣ်မၤဝဲတၢ်တၤကျိၣ်တၤစ့ဘၣ်လီၤ တဘျုးဘျီလံ. ဘၣ်ဆၣ်သနာ်က့န့ၣ် ဆၢကတီၢ်ခဲအံၤ ပကလဲၤဝဲဒၣ်လၢတၢ်ဟ့ၣ်ပလီၢ်ဒ်တၢ်ဟ့ၣ်ဝဲ အဝဲ တၢ်ဟ့ၣ်အဝဲသ့ၣ်တၢ်သိၣ်လိပတီၢ်မးသ့ဝဲလီၤ. ဒီး မ့ၢ်ဘၣ်လၢတၢ်မ့ၢ်ဖီၣ်အီၤမ့ၢ်ချုးမ့ၢ်ဒၣ်ဒီး တၢ်မ့ၢ်ဖီၣ်အဝဲသ့ၣ်မ့ၢ်ချုးအီၤဒ်န့ၣ် ကဟံးန့ၢ်ဝဲအရ့ တၢ်ကပှ့ၤလၢဆိးပူၤမ့ၢ်ဂ့ၤ လၢထီၣ်ပူၤမ့ၢ်ဂ့ၤသ့ဝဲလီၤ. ဘၣ်ဃးဒီးတၢ်ဂ့ၢ်ဝဲအံၤ ပကဘၣ်စးထီၣ်အဂီၢ်န့ၣ် ဘၣ်ဆိကမိၣ်ဒံးတဲဝဲ, ဘၣ်ဆိကမိၣ်ဒံး, ဘၣ်စးထီၣ်အဂီၢ်န့ၣ် ဘၣ်ဆိကမိၣ်ဒံး, မ့ၢ်တလူၤပိာ်ထွဲတၢ်ဂ့ၢ်ဝဲဘၣ်ဒီး ဘၣ်ဃးလောင်းကစား တၢ်တၤကျိၣ်တၤစ့ တၢ်မူၤတၢ်ဘှီးတဖၣ်န့ၣ် တၢ်ကဟ့ၣ်ဝဲဒၣ် တၢ်သိၣ်လိ တၢ်သိၣ်တၢ်သီအိၣ်ဝဲဒၣ်စ့ၢ်ကီးန့ၣ်လီၤ တဲဝဲဒၣ်န့ၣ်မ့ၢ်နီၤ. နီၢ်နီၢ်ဒီး ယဆိကမိၣ်ဒီးတဲညီလိၤလိၤဒီး အဝဲ နမၢလၢ အဝဲသၣ်မံညီၤလဲၤအိၣ်ခိး ညၣ်ကၢ်ဒီးကဲထီၣ်ပှဲၤပယၢ်လဲၣ်နီၤ, သုနၢ်ပၢၢ်လီၤထဲန့ၣ်မ့ၢ်နီၤ. အဃိန့ၣ် ကရင်ပြည်နယ်အတွင်းရှိမြို့ရွာများတွင် နေ့ကြီးရက်ကြီးကာလအတွင်း လောင်းကစားဝိုင်းများအား ဘုရားပွဲ ဇာတ်ပွဲဟန်ပြကာ ကျင်းပနေခြင်းဖြစ်သလို ထိုဝိုင်းများပြုလုပ်နေသည့် အရပ်ဒေသများတွင်လည်း လာရောက်ဆော့ကစားသူများပြီး ဒေသခံမဟုတ်သည့် လူအဝင်အထွက်များ လာရာ ခိုးမှု လုမှုနှင့် ပျောက်ဆုံးမှုများ မကြာခဏ လာနေတာကြောင့် ဒေသခံတွေက သတင်းရင်းမြစ်က ဆိုပါသည်. ဘၣ်ဃးလၢကညီကီၢ်စဲၣ်တဘ့ၣ်အံၤအပူၤန့ၣ် တဲဝဲဒၣ်မ့ၢ်နီၤ မ့ၢ်ဘၣ်လၢတၢ်ယီၤထီၣ်ဆၢကတီၢ် တၢ်မၤဝဲဒၣ်တၢ်တၤ ဝဲတၢ်ဘူၣ်ဒီဒူၣ်မ့ၢ်နီၤ ခီပညီဘူၣ်အိၣ်ဝဲဒၣ်လၢသဝီသ့ၣ်တဖၣ်မ့ၢ်ဂ့ၤ, ဝံသ့ၣ်တဖၣ်ဒ်အမ့ၢ်ဝဲဒၣ်တဲဝဲ တၢ်မၤတၢ်တၤကျိၣ်တၤစ့ တၢ်မၤဝဲစ့ၢ်ကီး ဒီးတၢ်မၤဝဲဖယါပွဲ ဃိာ်ပွဲဒ်န့ၣ်မ့ၢ်နီၤ, ဒီးတၢ်မၤဝဲဒၣ် စၤ ဒီးတၢ်လိာ်ကွဲ ဒီးတၢ်ထိသ့ၣ်တဖၣ်န့ၣ်နီၤ ပှၤလၢတၢ်လီၢ်အဂၤသ့ၣ်တဖၣ် ဟဲဝဲစ့ၢ်ကီး လၢတမ့ၢ်လၢကီၢ်စဲၣ်ဖဲဒီး ဟဲဝဲလၢတၢ်လီၢ်အဂၤစ့ၢ်ကီး လၢတၢ်ဂ့ၢ်အဃိန့ၣ်နီၤ လၢတၢ်ပှၤဖံးတၢ်မၤတၢ်မၤဘူၣ်မၤပှဲၤလီၢ်ကျါန့ၣ် တၢ်ဃုတၢ်ဘျၣ်ဒီးအါထီၣ်စ့ၢ်ကီး တၢ်လီၤမုၢ်လီၤမၢ်အါထီၣ်ဝဲဒၣ်န့ၣ်လီၤ. ထို့အတူ ကရင်ပြည်နယ် လမ်းပွဲမြို့နယ်အတွင်းတွင်လည်း စစ်ကောင်စီ လက်အောက်ခံများက ကန်ထရိုက်များနှင့် ပူးပေါင်းတပ်က လောင်းကစားဝိုင်းများနှင့် နှစ်နှင့်ချီချီ ပြုလုပ်ကျင်းပလျက်ရှိသော်လည်း အရေးယူချက် မိန့်ပေးမည့်သူ မရှိသလို လောင်းကစားဝိုင်း နောက်ဆက်တွဲကြောင့် ဖြစ်လာသည့် အမှုအခင်းများအားလည်း ဖြေရှင်းပေးမည့် ယုံကြည်ရသည့် အဖွဲ့အစည်း မရှိသဖြင့် စစ်ပျက်နေရကြောင်း ဒေသခံတွေက ပြောပါသည်. အဝဲန့ၣ်စ့ၢ်ကတီၢ်လီၤမ့ၢ်နီၤ ဘၣ်ဃးဝဲဒၣ်လၢ ဒ်သိးတၢ်လီၢ်လၢကညီကီၢ်စဲၣ်အပူၤ ဒ်သိးလူၢ်ပျဲၢ်ကီၢ်ဆၣ်ပူၤစ့ၢ်ကီးမ့ၢ်နီၤ လၢသုးက့နွံတၢ်ပၢဟီၣ်ကဝီၤန့ၣ် ဖးအါကီၢ်ရ့ၣ် လၢမ့ၢ်လူၢ်ပျဲၢ်ကီၢ်ဆၣ်ပူၤစ့ၢ်ကီးန့ၣ် တၢ်မၤဝဲတၢ်တၤကျိၣ်တၤစ့န့ၣ် ပှၤလၢအဟံးဝဲဒၣ် contract ကဲဝဲဒၣ် commission အခိၣ်န့ၣ်အီၤဒ်န့ၣ် မ့ၢ်ဝဲဒၣ် ကဲခီပညီန့ၣ် ကဲဝဲဒၣ်အံၤန့ၣ် မ့ၢ်ဒၣ်ပယီၤသုးဒီး ပှၤဖီၣ်စုကဝဲၤပာ်ဖှိၣ်သ့ၣ်တဖၣ်အံၤလီၤ. ဘၣ်ဃးဒီးတၢ်ဂ့ၢ်သ့ၣ်တဖၣ်အံၤန့ၣ် လၢပှၤကဖီၣ်ဝဲမူဒါလီၤတံၢ်လီၤဆဲး ပှၤကဟံးမူဒါလၢကမၤဝဲအဂီၢ်တအိၣ်နီတဘျီဘၣ်. လၢတၢ်ဂ့ၢ်ဝဲအံၤအဖီခိၣ်လီၤ. တၢ်မ့ၢ်ဃူထီၣ်သၣ်လီၤတမံၤမံၤန့ၣ်မ့ၢ်နီၤ အဃိန့ၣ် တၢ်လၢကဘၣ်လီၤမၢ်တၢ်ကဲထီၣ်သးဒ်သဝီဖိဒီး တဲဝဲသးဘၣ်ဒိသးဘၣ်ဒိဒိၣ်မးလီၤ. အဃိဒၣ်န့ၣ် တၢ်ကဲထီၣ်သးဝဲဘၣ်ဃးလၢတၢ်တၤကျိၣ်တၤစ့ဝဲအံၤန့ၣ် ကဲထီၣ်သးတမ့ၢ်တသီ ကဲထီၣ်သးဖးယံာ်လံ. အမ့ၢ်ကဲထီၣ်သးလၢစးထီၣ်လၢ အဝဲသုးက့နွံပူၤန့ၣ်ဖးယံာ်လံမ့ၢ်နီၤ. အဃိန့ၣ် တၢ်ကစီၣ်န့ၣ် လံတၢ်ကစီၣ်အသိးဒီး ပဘၣ်ပာ်ဖျါလီၤမ့ၢ်နီၤ. အဝဲဘၣ်မနုၤအဃိလဲၣ်လၢ လီၤဆီဒၣ်တၢ်ဖဲ သုးက့နွံ လၢအမ့ၢ်ဝဲဒၣ် KNU ဖးအါကီၢ်ရ့ၣ်နီၤ ဖးအါကီၢ်ဆၣ်ပူၤဒီး အဒ်အံၤလီၤ တၢ်တၤကျိၣ်တၤစ့ဒီး ကဲထီၣ်သးထီဘိလီၤ. သနာ်က့အီၤဒ်န့ၣ် တၢ်အိၣ်သးဝဲအီၤဒ်န့ၣ် ကမျၢၢ်သ့ၣ်တဖၣ်တနီၤနီၤတူၢ်ဘၣ်ဝဲတမုာ်ဘၣ်မ့ၢ်နီၤ. အဃိတၢ်န့ၣ် တၢ်ဂ့ၢ်တၢ်ကျိၤဖျါထဲလဲၣ်ဘၣ်ဆၣ်သနာ်က့န့ၣ် တၢ်ဒ်လၢယအဲၣ်ဒိးတဲအသိးန့ၣ် အဝဲဒၣ် ညၣ်ကၣ် ညၣ်ကၣ်ကူအီၣ်နမၢသၣ်မံယီၤ လဲၤအိၣ်ခိးလီၤတၢ်တလီၤဆီတၢ်နီတမံၤဘၣ်နီၤ မ့ၢ်သးကလၢကလီၤမၢ်န့ၣ် အဃိသုနၢ်ပၢၢ်သ့လီၤမ့ၢ်ထဲန့ၣ်မ့ၢ်နီၤ. အဃိန့ၣ်မ့ၢ်ဝဲဒၣ်တၢ်အိၣ်သးသ့ၣ်တဖၣ်မ့ၢ်နီၤ လၢကဲထီၣ်သးလၢ ဖးအါကီၢ်ရ့ၣ်အပူၤမ့ၢ်နီၤ. Okay ပကလဲၤကဒီးလၢတၢ်ကစီၣ်ခံဂၤတခါဒီပုၢ်ဒီဝဲၢ်မ့ၢ်နီၤ. ဘၣ်ဃးဝဲဒၣ်လၢအဝဲဒၣ်ကီးတရံးတၢ်ဒုးကစီၣ်တၢ်ပိာ်ထွဲဒီပုၢ်ဒီဝဲၢ်မ့ၢ်နီၤ. တၢ်ဒုးကစီၣ်တၢ်ပိာ်ထွဲန့ၣ် ပကလဲၤဝဲလိၤလိၤလၢ ယဆိကမိၣ်ကလဲၤလၢ DNA တၢ်ကစီၣ်န့ၣ် ကကိညါစဲး ခွဲးတစဲးဖိနီၤ. ဒီး connection တဟါညါဒီးအဝဲ လီၤမွဲဒၣ်လီၤ. Alright ဒီပုၢ်ဒီဝဲၢ်မ့ၢ်နီၤ. Okay. ဘၣ်ဃးလၢကီးတရံးတၢ်ဒုးတၢ်ပိာ်ထွဲန့ၣ် ဘၣ်ယၤတၢ်သံတၢ်ပှၢ်ဒုးအိၣ်ထီၣ်ဖးအါညါမ့ၢ်နီၤ. Alright, alright. Okay, okay. အဝဲတၢ်ကစီၣ်ဒ်န့ၣ် ဟဲဝဲလၢ DNA နီၤ တၢ်ဂ့ၢ်တၢ်ကျိၤတၢ်ပာ်ဖျါထီၣ်ဒ်န့ၣ် အဝဲဒၣ်ကွဲးဖျါထီၣ်ဝဲဒ်အံၤမ့ၢ်နီၤ. ဘၣ်ဃးလၢကီးတရံးတၢ်ဒုးတၢ်ပိာ်ထွဲအကစီၣ်မ့ၢ်နီၤ. ဒီးမၤကတနံၤန့ၣ် တၢ်ဒုးဒုးကဲထီၣ်ဒီတနံၤလံ တနံၤညါစ့ၢ်ကီးန့ၣ် တၢ်ဒုးတကတၢၢ်ဒံးဘၣ်မ့ၢ်နီၤ အဲၣ်ဒိးတဲခီပညီန့ၣ်. အဃိသတးဒီးနီၤ ပကလဲၤဝဲဒၣ်လၢကီးတရံးတၢ်ဂ့ၢ်တၢ်ကျိၤန့ၣ် ကွဲးဒ်လဲၣ်န့ၣ် ကော့ကရိတ်တိုက်ပွဲမှာ အရပ်သားလေးဦးထက်မနည်း ထပ်မံသေဆုံး ခီပညီန့ၣ် လၢကီးတရံးဟီၣ်ကဝီၤပူၤန့ၣ် ကီးတရံးအတၢ်ဒုးဘျီဝဲအံၤန့ၣ် ကမျၢၢ်သံအါထီၣ်ကဒီးဝဲလွံၢ်ဂၤအဂ့ၢ်န့ၣ်လီၤ. ဒီး ကွဲးဒၣ်ဒ်လဲၣ် ကရင်ပြည်နယ် ကော့ကရိတ်မြို့အပေါ်နဲ့ အနီးတစ်ဝိုက်မှာ စစ်ကောင်စီနဲ့ KNLA ပူးပေါင်းတပ်တွေ ဒီကနေ့ညပိုင်းအထိ တိုက်ပွဲဆက်ဖြစ်နေပြီး အရပ်သားလေးဦးထက်မနည်း ထပ်မံသေဆုံးသွားတယ်လို့ အဲ့ဒီမြို့ထဲမှာ ပိတ်မိနေသူတစ်ဦးက DNA ကို ပြောပါတယ်. ခီပညီလၢ ကညီကီၢ်စဲၣ်ပူၤဒ်ပသ့ၣ်ညါဝဲဒၣ်ကီးတရံးကီၢ်ဆၣ် ကီးတရံးအဝ့ၢ်ပူၤအံၤန့ၣ် ကီးတရံးအဝ့ၢ်ပူၤအံၤမ့ၢ်နီၤ အဝဲဒၣ်စးထီၣ်ဝဲလၢမဟါကတုၤလၢတနံၤအံၤ လၢအဝဲဒၣ်မ့ၢ်နီၤ ကီးတရံးဝ့ၢ်ကပိာ်ပၤန့ၣ် KNLA သုးပာ်ဖှိၣ်သ့ၣ်တဖၣ်ဒီး သုးမီၤစိရိၤအဘၢၣ်စၢၤတၢ်ဒုးဆဲးကဲထီၣ်ကဒီးဝဲဒၣ်ဖဲ တဟါညါအံၤစ့ၢ်ကီးန့ၣ်လီၤ. ဘၣ်ဃးတၢ်ဂ့ၢ်ဝဲအံၤန့ၣ် အဝဲကမျၢၢ်သံအီၣ်ထီၣ်ကဒီးလွံၢ်ဂၤအံၤန့ၣ် ကမျၢၢ်လၢအိၣ်တီၢ်ကတၢၢ်ထီလၢဝ့ၢ်ပူၤသ့ၣ်တဖၣ်လၢဟးတပၢၢ်ဘၣ်တဂၤ ပာ်ဖျါထီၣ်ဝဲဒၣ်န့ၣ်လီၤ. ကွဲးကဒီးဝဲဒၣ်ဒ်အံၤနီၤ မနေ့ကနော် အမတို့ရပ်ကွက်အနားမှာပဲ လင်မယားနှစ်ယောက် အပြင်ခဏထွက်တာ လက်နက်ကြီးကျလို့ နှစ်ယောက်စလုံး ဆုံးသွားတာ မြို့ပေါ်မှာ ပိတ်မိနေတဲ့သူတွေ ရှိနေတုန်းပဲ ထိခိုက်သေဆုံးတာ ရှိနေတုန်းပဲ အမတို့လည်း သွားမကြည့်ရဲဘူး ဗုံးနေရာလို့ သူက ပြောပါတယ်နော် အခီပညီန့ၣ် တၢ်မုၣ်ပှၢ်တဂၤတဲဝဲဒၣ်ဒ်လဲၣ်မ့ၢ်နီၤ အဝဲဒၣ် ဖဲမဟါကတနံၤန့ၣ် တဲဝဲဒၣ်ကဘၣ်ဖဲဂီၤခီမ့ၢ်နီၤ sorry တနံၤညါကဘၣ်ဝဲဒၣ်ဖဲဂီၤခီန့ၣ် တဲဝဲဒၣ်ပှၤဒီမါဝၤခံဂၤန့ၣ် အဟးထီၣ်လၢတၢ်ချၢ ဒီးဖဲအဟးထီၣ်တၢ်ချၢတစိၢ်တလီၢ်အခါန့ၣ် ကျိဖးဒိၣ်လီၤဒီးဘၣ်သံဝဲဒၣ်ခံဂၤလၢာ်န့ၣ်လီၤ. အဃိသတးဒီးဆၢကတီၢ်ခဲအံၤ ကျိဖးဒိၣ်သ့ၣ်တဖၣ်လီၤဝဲလၢဝ့ၢ်ပူၤအါမး အဃိသတးဒီး အဝဲ တၢ်သံတၢ်ပှၢ် တၢ်ဘၣ်ဒိဘၣ်ထံးဒုးပိာ်ထွဲထီၣ်သးတဘိယူၢ်ဃီလီၤ. အဃိန့ၣ် ပဝဲစ့ၢ်ကီးန့ၣ် တဲဝဲဒၣ်ခဲအံၤ ပကွၢ်ကၠိလီၤ ပဟးထီၣ်တဘူၣ်ဘၣ်နီၤ ပအိၣ်ဒီးလၢပလီၢ်လီၤ. ပကလဲၤမၤစၢၤလဲၤမၤစၢၤတဘူၣ်ဘၣ်နီၤ ကွဲးဒ်န့ၣ် ဒီးကွဲးကဒီးဝဲဒၣ်ဒ်လဲၣ်န့ၣ် ဒီနေ့မနက် စစ်ကောင်စီဘက်က လေကြောင်းကနေ ပစ်ခတ်မှု လက်နက်ကြီးပစ်ခတ်မှုတွေကြောင့် ကော့ကရိတ်မြို့ပေါ် အမှတ် 3 ရပ်ကွက် အမှတ် 5 ရပ်ကွက် အမှတ် 6 ရပ်ကွက် အမှတ် 7 ရပ်ကွက်တွေမှာ အများဆုံး ကျရောက်ပေါက်ကွဲနေပြီး အမှတ် 5 ရပ်ကွက်မှာ နေထိုင်တဲ့ လင်မယားနှစ်ဦး လက်နက်ကြီးထိမှန် သေဆုံးသွားတာလို့ သိရပါတယ်။ ခီပညီကျိဖးဒိၣ်လီၤဝဲဒၣ်ခဲအံၤန့ၣ် အါကတၢၢ်န့ၣ်မ့ၢ်ဝဲဒၣ်လၢကီးတရံးအဝ့ၢ်ပူၤ ကဝီၤဒ့ 3 ကဝီၤဒ့ 5 ကဝီၤဒ့ 6 ကဝီၤဒ့ 7 သ့ၣ်တဖၣ်န့ၣ် ကျိဖးဒိၣ်လီၤဝဲအါအဃိ လၢကဝီၤဒ့ 5 ပူၤန့ၣ် ကျိဖးဒိၣ်လီၤတဲာ်အါအဃိန့ၣ် ဘၣ်သံဝဲဒၣ် ပှၤဒါမါဝၤခံဂၤန့ၣ်လီၤ. တဲဝဲဒၣ်န့ၣ်မ့ၢ်နီၤ ဒါ့အပြင် တိုက်ပွဲ နှစ်ရက်အတွင်း ထိခိုက်ဒဏ်ရာရတဲ့ အရပ်သား 10 ဦးထက်မနည်းရှိပြီး အဲဒီထဲက အမျိုးသားနှစ်ဦးဟာ ဆေးကုသမှု မရရှိတဲ့အတွက် ဒီကနေ့မှာ သေဆုံးသွားတယ်လို့ ဆိုပါတယ်။ ခီဖျိလၢတၢ်ဘၣ်ဒိဘၣ်ထံးလၢကမျၢၢ်သ့ၣ်တဖၣ်အံၤ လၢတၢ်ဒုးကဲထီၣ်အဃိန့ၣ် ကမျၢၢ်သ့ၣ်တဖၣ်ဘၣ်ဒိဝဲဒၣ်ထီၣ်ဘးဝဲဒၣ်အဂၤ 10 ဖဲလၢ အဝဲဆိကမိၣ်ခံသီတသီအဂၤ 10 ဒီးလၢပှၤအဂၤ 10 အကျါန့ၣ် အပိာ်ခွါခံဂၤန့ၣ် ခီဖျိလၢတဒိးန့ၢ်ဘၣ်ဝဲဒၣ်တၢ်ကူစါယါဘျါဘၣ် အဃိသတးဒီးသးသမူဟးထီၣ်ကွံာ်ဝဲသံဝဲဒၣ်ခံဂၤစ့ၢ်ကီးန့ၣ်လီၤ. ကော့ကရိတ်တိုက်ပွဲ စဖြစ်တဲ့မနေ့ကလည်း အရပ်သား ငါးဦးထက်မနည်း သေဆုံးခဲ့တယ်လို့ မြို့ခံတချီက DNA ကို အတည်ပြုပြောထားပါတယ်။ အလားတူ မနက်ကမှာ တိုက်ပွဲမဖြစ်ခင် နိုဝင်ဘာလ 30 ရက်နေ့ သန်းခေါင်ကျော်အချိန်ကလည်း ကော့ကရိတ်မြို့နယ်တဝန်းကို စစ်ကောင်စီက လေကြောင်းကနေ ဗုံးကြဲတာကြောင့် သံဃာတော်တစ်ပါး ပျံလွန်တော်မူ အမျိုးသမီးတစ်ဦး သေဆုံးပါသေးတယ်။ ဖဲလၢမဟါကတနံၤတချုးလၢတၢ်ဒုးကဲထီၣ်ဒိၣ်ဒိၣ်မုၢ်မုၢ်ဒံးဘၣ်အဆၢကတီၢ်န့ၣ် ဖဲဖးဖီမုၢ်အဆၢကတီၢ် ကီးတရံးကီၢ်ဆၣ်အပူၤတၢ်လီၢ်အဂၤတနီၤန့ၣ် သုးမီၤစိရိၤတၢ်ဟဲကွံာ်လီၤဝဲမ့ၣ်ပိၢ်လၢကဘီယူၤဃိ တၢ်သ့ၣ်ညါဝဲဒၣ်လၢ အဝဲဒၣ် နဲၣ်သံဝဲဒၣ်တပၤ ဒီးပှၤမူပှၢ်သံဝဲတဂၤဒ် ယပာ်လီၤလၢ Facebook အိၣ်စ့ၢ်ကီးမ့ၢ်နီၤ တၢ်သံဂၤန့ၣ်မ့ၢ်ဒီပုၢ်ဒီဝဲၢ်မ့ၢ်နီၤ အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒါကြောင့် လက်ရှိအထိ အတည်ပြုနိုင်တဲ့ စာရင်းတွေအရ ကော့ကရိတ်တိုက်ပွဲအတွင်း အရပ်သား 12 ဦးသေဆုံးပြီး ဒဏ်ရာရသူဘက် နှစ်ဦးအထိ ရှိနေတုန်းဆိုတာတော့ တိတိကျကျ မသိနိုင်သေးဘူး. ဆၢကတီၢ်ခဲအံၤဒုး တၢ်ပာ်ဂၢၢ်ပာ်ကျၢၤဒုး ဘၣ်ဃးလၢကီးတရံးတၢ်ဒုးအံၤန့ၣ် ကမျၢၢ်သံဝဲဒၣ်ထီၣ်ဘးဝဲ 12 ဂၤလံ. မ့မ့ၢ်လၢတၢ်ဘၣ်ဒိဘၣ်ထံးတခီန့ၣ် တၢ်ကပာ်ဂၢၢ်ပာ်ကျၢၤလီၤတံၢ်လီၤဆဲးန့ၣ် တၢ်ပာ်ဂၢၢ်ပာ်ကျၢၤတန့ၢ်ဒံးဘၣ်နီၤ. ကော့ကရိတ်မြို့ အမှတ် 97 ခြေလျင်တပ်ရင်းနဲ့ မြို့အဝင်အထွက်တွေမှာ တပ်စွဲထားတဲ့ စစ်ကောင်စီလက်အောက်ခံ တပ်ဖွဲ့တွေကို မနက် 4 နာရီလောက်ကတည်းက ကရင်အမျိုးသားလွတ်မြောက်ရေးတပ်မတော် KNLA နဲ့ တော်လှန်ရေးပူးပေါင်းတပ်ဖွဲ့တွေက ဝင်ရောက်တိုက်ခိုက်နေတာပါ။ ဖဲလၢမဟါကတနံၤအဆၢကတီၢ် ကီးတရံးဝ့ၢ်တၢ်လီၢ်အါတီၤ လီၤဆီဒၣ်တၢ်ကီးတရံးဝ့ၢ်ပူၤ သုးမီၤစိရိၤ ခီချ့သုးရ့ၣ် 97 အသုးတၢ်လီၢ်လၢအိၣ်ဆီလီၤအသးအံၤန့ၣ် အဝဲဒၣ် KNLA ဒီးသိၣ်မှံၤသုးသ့ၣ်တဖၣ်ပာ်ဖှိၣ်ထီၣ်သးနုာ်လီၤခးဝဲ တၢ်လီၢ်အါတီၤလၢမဟါကတနံၤ ဂီၤခီဆၢကတီၢ် ဖဲ 4 နၣ်ရံၣ်အဆၢကတီၢ် 4 နၣ်ရံၣ်ဘျဲၣ်ဆၢကတီၢ်န့ၣ်လီၤ. လက်ရှိ ကော့ကရိတ်မြို့ပေါ်မှာ နှစ်ဖက်ပစ်ခတ်မှု ငြိမ်သက်နေပေမဲ့ စစ်ကောင်စီဘက်က လက်နက်ကြီး လေကြောင်းနဲ့ ပစ်ခတ်တွေ ရှိနေသလို တော်လှန်ရေးအင်အားစုတွေဘက်ကလည်း စစ်ကောင်စီတပ်ဖွဲ့တွေ ရှိနေတဲ့နေရာကို ခန့်မှန်းပစ်ခတ်တာတွေ ရှိနေတယ်လို့ ကော့ကရိတ်မြို့ထဲမှာ ပိတ်မိနေတဲ့ ဒေသခံတစ်ဦးက ပြောပါသည်။ ဆက်ပြောပါသည်။ ခီပညီဆၢကတီၢ်ခဲအံၤလၢကီးတရံးအဝ့ၢ်ပူၤဒုး တၢ်ဒုးဒုးမၤသးလီၤကယၤတစဲး, ဘၣ်ဆၣ်သနာ်က့ တၢ်ခးလိာ်သးခံခီခံကပၤလၢကလုၢ်မ့ၢ်တသီၣ်ဘၣ်သနာ်က့လၢၤဘၣ်န့ၣ် သုးမီၤစိရိၤတပၤန့ၣ် ဟဲတၢၤလီၤမ့ၣ်ပိၢ်ဒီးကဘီယူၤခးဃီၤကျိဖးဒိၣ်အိၣ်ဝဲ, ဒီးလၢပှၤတၢ်ပၢၢ်ဆၢသုးပာ်ဖှိၣ်တကပၤစ့ၢ်ကီးန့ၣ် တယာ်ဝဲသုးမီၤစိရိၤအိၣ်ဝဲတၢ်လီၢ်တၢ်ကျဲဒီး သ့ၣ်ခးစၢဝဲဒၣ်ဒီးကျိဖးဒိၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဃးတၢ်ဂ့ၢ်အံၤ ပှၤလၢဟးထီၣ်တပၢၢ်ဘၣ်ကမျၢၢ်လၢအိၣ်လၢဝ့ၢ်ပူၤတဂၤစံးဝဲန့ၣ်လီၤ. မြို့ထဲမှာ အချင်းချင်းပစ်နေကြတာ မတွေ့ရဘူး။ ဟိုဘက်ကပစ်လိုက် ဒီဘက်ကပစ်လိုက် လေယာဉ်ဗုံးကြဲလိုက် ရှိနေတယ်။ ထင်တာတော့ အရပ်သားတွေ ထိမှာပေါ့ လို့ ပြောပါတယ်။ ဆၢကတီၢ်ခဲလၢကနုာ်လီၤခးသးခံအီၣ်ခံကပၤဒုးတအိၣ်ဒံးဘၣ် တဲဝဲ ပတုာ်ဒီးလံ. ဘၣ်ဆၣ်သနာ်က့ နၤယၤယၤယၤလိာ်သးလၢကျိဖးဒိၣ် နၤစၢၤယၤစၢၤလိာ်သး လၢတၢ်ပၢၢ်ဆၢကဘီယူၤဟဲကွံာ်လီၤဖိ, အဃိန့ၣ် ပှၤလၢဘၣ်ဒိအါန့ၣ် မ့ၢ်ဒၣ်ကမျၢၢ်လီၤ. ကမျၢၢ်လီၤ. အဖွားတို့က လၢဖံသးပှၢ်တဂၤတဲဝဲ အဖွားတို့က မနက်ပိုင်း မနက်မိုးမလင်းခင်ပါ အဲ့အချိန်မှာ ထွက်လာတာ အမတို့က မိုးနည်းနည်းလေးမှ သွားမှာပေါ့။ မိုးလည်းလင်းရော ဘယ်သူမှ ထွက်မရတော့ဘူး။ လေယာဉ်ကရော လက်နက်ကြီးကရော ဆက်တိုက်ပစ်နေတာ။ အခုထဲပဲ ပိတ်မိနေတုန်း။ မြို့အနားထိကို ကားလာ မကျော်ရဲဘူး မကျော်ရဲဘူးလို့ အထက်ပါ မြို့ခံက ပြောပါသည်. Sorry, အဝဲဘၣ်ဃးလၢဖံသးပှၢ်တဂၤတဲဝဲ ပဝဲဒၣ်စ့ၢ်ကီးန့ၣ် လၢပဟးထီၣ်ခူသူၣ်စ့ၢ်ကီးလၢမဟါကလၢတချုးလၢမုၢ်ဝါဘၣ်လီၤ. ဒ်န့ၣ်အသိးစ့ၢ်ကီးလၢအဝဲတဂၤတဲဝဲနီၤ တၢ်ပိာ်မုၣ်ဂၤတဲဝဲ ပဝဲဒၣ်စ့ၢ်ကီးန့ၣ် ပဟးထီၣ်တချုးစ့ၢ်ကီးဒ်န့ၣ်ဘၣ်လီၤ. ဘၣ်ဆၣ်သနာ်က့န့ၣ် တဲဝဲဒၣ် ဖဲလၢ ပဟးထီၣ်ကယီကယီဒီး မုၢ်ဒီးဝါချုးန့ၢ်ပှၤ ကျိဖးဒိၣ်ဒီးဟဲ ကဘီယူၤဒီးတၢ်လီၤဘ့ၣ်ပိၢ်အဃိ လၢပကဟးထီၣ်လၢဝ့ၢ်ချၢန့ၣ် မ့ၢ်ပဟးထီၣ်တဘူၣ်ဒံးဘၣ် ဘၣ်အိၣ်ခူသူၣ်လၢတၢ်ဘၢၣ်တီၤဒ်န့ၣ်လီၤ. တဲဝဲဒၣ် စစ်ကောင်စီဘက်က ပစ်ခတ်မှုတွေကြောင့် အစိုးရဌာနရုံးတွေနဲ့ နေအိမ်အဆောက်အအုံများစွာ မီးလောင်ပျက်စီးတာလည်း ရှိနေတယ်လို့ ဆိုပါတယ်။ ဘၣ်ဃးလၢတၢ်ခးဝဲကျိဖးဒိၣ်လၢသုးမီၤစိရိၤတၢ်ခးကျိဖးဒိၣ်တပၤအံၤန့ၣ် တဲဝဲဒၣ်မ့ၢ်နီၤ လၢကမျၢၢ်အဝဲခးလီၤဝဲဒၣ်န့ၣ် ဘၣ်ဒိဟးဂီၤကဒါဒီး အဝဲသ့ၣ်ရူတ့ဒီးအိၣ်ဝဲစ့ၢ်ကီး ဒီးကမျၢၢ်ဟံၣ်ဃီသ့ၣ်တဖၣ်န့ၣ် ဘၣ်ဟးဂီၤအူအီၣ်ဝဲဒၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. လက်ရှိတိုက်ပွဲက ကော့ကရိတ်မြို့ အပေါ် ကော့ကရိတ်မြို့ပေါ် အပါအဝင် မြို့အဝင်အထွက် လိုင်းဝတံတားဂိတ် ကျမ်းပါအဝိုင်း တံတားကျိုး စစ်ဆေးရေးဂိတ်အပေါ် အဝင် အဝေးပြေးကားလမ်းမကြီးက တစ်လျှောက်ထိ ပစ်ခတ်မှုတွေ ရှိနေတဲ့အတွက် ကော့ကရိတ်မြို့ထဲဝင်ပြီး ကူညီကယ်ဆယ်ရေးလုပ်ငန်း ဆောင်ရွက်ဖို့ အဆင်မပြေသေးဘူးလို့ ဒေသတွင်း လူမှုကူညီရေးအသင်း တာဝန်ရှိသူက ပြောပါသည်. ဘၣ်ဃးလၢတၢ်ဂ့ၢ်ဝဲအံၤနီၤ ဆၢကတီၢ်ခဲလၢကီးတရံးဝ့ၢ်ပူၤမ့ၢ်ဂ့ၤ, ကီးတရံးဝ့ၢ်ကပိာ်ကပၤမ့ၢ်ဂ့ၤ, ဒီးအ့ကျဲမုၢ်ဖးဒိၣ်လၢအ့ရှါကျဲမုၢ်ဖးဒိၣ်ပူၤမ့ၢ်ဂ့ၤ, တၢ်ဒုးကဲထီၣ်ဝဲတၢ်လီၢ်အါတီၤ ဒ်အမ့ၢ်ဝဲဒၣ် ကၠါဘါတၢ်လီၢ်မ့ၢ်ဂ့ၤ, တဒါကၠိမ့ၢ်ဂ့ၤ, လိုင်းဝမ့ၢ်ဂ့ၤ, တၢ်ဒုးကဲထီၣ်ဝဲဒီဒူၣ်ဒီထၢ လၢသုးမီၤစိရိၤအိၣ်ဆီလီၤသး တၢ်လီၢ်တၢ်ကျဲသ့ၣ်တဖၣ်လၢကီးတရံးဝ့ၢ်ကပိာ်ကပၤဖဲန့ၣ်အဃိ ဘၣ်ဃးလၢပှၤလၢတိစၢၤမၤစၢၤတၢ်ကရၢသ့ၣ်တဖၣ်ကနုာ်လီၤဝဲလၢဝ့ၢ်ပူၤ ဘၣ်ဃးလၢ ကဲစဲးယဲၢ်ဖှဲၣ်မ့ၢ်နီၤ အ့မံၤလၢဖှဲးပၣ်န့ၣ် ကနုာ်လီၤဝဲနုာ်လီၤဝဲတသ့ဒံးဘၣ်ဒီးဘၣ်အိၣ်ကတီၤဝဲန့ၣ်လီၤ. တဲဝဲဒၣ်မ့ၢ်နီၤ ဘၣ်အိၣ်ကစီၤဝဲဒၣ်ဒ်န့ၣ်န့ၣ်လီၤ. တၢ်ဂ့ၢ်န့ၣ်ကွဲးဒီးဒ် ကော့ကရိတ်မြို့အနီးတစ်ဝိုက်မှာ ဖြစ်ပွားနေတဲ့ နှစ်ရက်ကြာတိုက်ပွဲ ပတ်သက်ပြီး ထိခိုက်သေဆုံးမှုအခြေအနေ အသေးစိတ်ကို တော်လှန်ရေးအင်အားစုတွေဘက်က ထုတ်ပြန်ထားတာခြင်း မရှိသေးဘူး. ဘၣ်ဃးလၢကီးတရံးတၢ်ဒုးအံၤန့ၣ် ခံခီခံကပၤလၢတၢ်ဒုးဆူၣ်ဝဲအဃိ ပှၤတၢ်ပၢၢ်ဆၢကရၢသုးပာ်ဖှိၣ်သ့ၣ်တဖၣ် ကပာ်ဂၢၢ်ပာ်ကျၢၤဝဲတၢ်စရီလီၤတံၢ်လီၤဆဲးန့ၣ် ထုးဖျါထီၣ်ဝဲတအိၣ်ဒံးဘၣ်န့ၣ်လီၤ. တဲဝဲဒၣ်ဒ်န့ၣ် ဒီး တၢ်ဂ့ၢ်ပိာ်ထွဲထီၣ်ကဒီးအသးန့ၣ် ကွဲးဒၣ်ဝဲဒ်လဲၣ်မ့ၢ်နီၤ ကွဲးဒၣ်ဒ်အံၤမ့ၢ်နီၤ အိၣ်ဒၣ်ဝဲ ကွဲးကဒါဝဲဒၣ်ဒ်လဲၣ်န့ၣ် အဝဲကွဲးတၢ်စဲးကွဲးဒီးဝဲဒ်အံၤမ့ၢ်နီၤ ကော့ကရိတ် ကရင်ပြည်နယ် ကော့ကရိတ်မြို့မှာ ဒီဇင်ဘာလ 2 ရက်နေ့မှာလည်း တော်လှန်ရေးအပေါင်းစုနဲ့ စစ်ကောင်စီတပ်တို့ကြား တိုက်ပွဲဆက်လက်ဖြစ်ပွားနေပြီး စစ်ကောင်စီဘက်က လေယာဉ်ဗုံးကြဲတိုက်ခိုက်မှုတွေ ဆက်မပြတ်လုပ်ဆောင်နေတယ်လို့ နယ်မြေခံအရင်းမြစ်တွေကနေ သိရပါတယ်. ဒီးစးထီၣ်ဝဲလၢမဟါကတနံၤဒီးတုၤလၢခဲအံၤစ့ၢ်ကီးန့ၣ် တၢ်ဒုးတဝံၤတတဲာ်ဒံးဘၣ်. ဒီးတၢ်ဒုးစဲးကဲထီၣ်ဒံးဝဲအသိးန့ၣ် အဝဲဒၣ် မီၤစိရိၤတကပၤဟဲခးထီၣ်ကဘီယူၤ တတဲာ်တဖျုဒံးဘၣ် ခးဝဲဒီယူၤတဘိယူၤဃီန့ၣ် ပသ့ၣ်ညါဘၣ်လီၤတံၢ်လၢပှၤလၢအိၣ်ဝ့ၢ်ပူၤတဂၤတဲဝဲစ့ၢ်ကီးန့ၣ်လီၤ. ကော့ကရိတ်မြို့နယ်အတွင်းရှိ စစ်အုပ်ချုပ်ရေး ရပ်တိုင်းရာတွေမှာ ပါဝင်နေကြသူတွေအားလုံး မြို့ပေါ်ကနေ ထွက်ခွာဖို့ KNU ဘက်က အသိပေးထုတ်ပြန်လိုက်ပါပြီတဲ့နော်။ ဒီဇင်ဘာလ 1 ရက်နေ့ မနက်အစောပိုင်းကစပြီး ကော့ကရိတ်မြို့ပေါ်မှာ နှစ်ဖက်တိုက်ပွဲတွေ ဖြစ်နေသည်. စးထီၣ်ဝဲလၢ KNU ဟံးပလီၢ်တ့ၢ်ဝဲဒၣ်ပှၤလၢအမၤတၢ်သုးမီၤစိရိၤစုဒုၣ်စုတီၤဖီလာ်သ့ၣ်တဖၣ်န့ၣ် လၢကဘၣ်ဟးထီၣ်ကွံာ်ပာ်ပတုာ်ကွံာ်သုးမီၤစိရိၤတၢ်ဖံးတၢ်မၤသ့ၣ်တဖၣ် ဖဲလါ November အလၢာ်အံၤဝံၤအလီၢ်ခံဒီး လါ January ထီၣ် 1 သီ, sorry, လါ December ထီၣ် 1 သီအနံၤန့ၣ် တၢ်ဒုးစးထီၣ်ကဲထီၣ်ဝဲဒၣ်လၢ ကီးတရံးအဝ့ၢ်န့ၣ်လီၤ. ဒီဇင်ဘာလ 1 ရက်နေ့က တနေကုန်နီးပါး ဖြစ်ပွားခဲ့တဲ့ နှစ်ဖက်တိုက်ပွဲအတွင်း စစ်ကောင်စီတပ်ဘက်က အရပ်သားပြည်သူနေထိုင်တဲ့ မြို့ပေါ်ရပ်ကွက်တွေထဲကို နေ့ရာညပိုင်း လေယာဉ်နဲ့ အကြိမ်ပေါင်းများစွာ ဗုံးကြဲတိုက်ခိုက်ပါသည်. စးထီၣ်ဖဲလါ January, လါ December ထီၣ် 1 သီဒီးတုၤဃီၤလၢတနံၤညါအံၤန့ၣ် သုးမီၤစိရိၤသုးသ့ၣ်တဖၣ် တၢ်ဟဲတၢၤလီၤကဘီယူၤ, တၢ်တၢၤလီၤ drone မ့ၣ်ပိၢ်သ့ၣ်တဖၣ်လၢကဘီယူၤအံၤန့ၣ် ကျိဖးဒိၣ်သ့ၣ်တဖၣ်လီၤဝဲဒၣ်လၢကမျၢၢ်တၢ်လီၢ်တၢ်ကျဲကမျၢၢ် အိၣ်ဟီၣ်ကဝီၤလီၤ. ဝ့ၢ်ပူၤဒုးဘၣ်ကမျၢၢ်ဝဲန့ၣ် ကလဲၤဘၣ်မနုၤလီၤမ့ၢ်ဧါ. တၢ်တကဲလၢဝ့ၢ်ပူၤဒီးမ့ၢ်နီၤ, ကဲထီၣ်ဝဲဒ်သိးလၢသုးက့ယဲၢ်မး, ကဲထီၣ်ဝဲလၢပှၢ်ကျါကစၢၢ်ကျါန့ၣ် လဲၤဘၣ်ကမျၢၢ်န့ၢ်ဧါမ့ၢ်ဧါ. စစ်ကောင်စီရဲ့ သတင်းထုတ်ပြန်ရေးအဖွဲ့ခေါင်းဆောင် ဗိုလ်ချုပ်ဇော်မင်းထွန်းကတော့ ကော့ကရိတ်မြို့ KNU PDF ပူးပေါင်းတပ်ဖွဲ့က ချောင်းချောင်း ပစ်ခတ်တာ အဝေးကနေ လက်နက်ကြီးနဲ့ ပစ်ခတ်မျိုးပဲ ရှိတယ်လို့ ဒီဇင်ဘာလ 1 ရက်နေ့ ညနေပိုင်းမှာ ပြောဆိုထားပါသည်. မ့မ့ၢ်လၢသုးမီၤစိရိၤပှၤကတိၤတၢ်ပၢမ့ၢ်အီၤလဲၣ်အီၤန့ၣ် တဲဝဲဒၣ်ဒ်လဲၣ်နီၤ, တဲဝဲဒၣ်လၢ တၢ်ကဲထီၣ်သးအံၤ တဲဝဲဒၣ်ဘၣ်ဃးကီးတရံးတၢ်ဒုးအံၤလၢ KNU ဒီး PDF ပာ်ဖှိၣ်သးအံၤန့ၣ် တဲဝဲဒၣ် အသ့ၣ်ကွၢ်ကၠိဝဲလၢယံၤခးကၠိဝဲဒၣ်လီၤ တဲဝဲဒၣ်, ခးဝဲကျိဖးဒိၣ်ဒၣ်လီၤ တဲဝဲ, ဟဲနုာ်လီၤလၢဝ့ၢ်ပူၤတမ့ၢ်ဘၣ် ခးကၠိဝဲလၢယံၤဒၣ်လီၤမ့ၢ်နီၤ, အိၣ်ဒၣ်ပတီၢ်ထဲန့ၣ်လီၤ တဲဝဲဒၣ်မ့ၢ်နီၤ. ဒီဇင်ဘာလ 2 ရက် မနက်အစောပိုင်းကနေ ညနေပိုင်းအထိ စစ်ကောင်စီတပ်က ကော့ကရိတ်မြို့ပေါ်ရှိ လူနေရပ်ကွက်တွေထဲကို ဗုံးကြဲတိုက်ခိုက်တွေ ဆက်လက်လုပ်ဆောင်နေကြောင်း အရပ်သားပြည်သူတွေ ထိခိုက်သေဆုံးမှု ဆက်လက်ရှိနေတာက အရေအတွက် အတိအကျ မသိရသေးဘူးလို့ နယ်မြေခံသတင်းရင်းမြစ်က ပြောဆိုပါသည်. စးလၢလါ December 2 သီနံၤအံၤန့ၣ် မီၤစိရိၤတၢ်ခးလီၤဒံးကျိဖးဒိၣ်လၢသဝီပူၤ ဒိၣ်ဒိၣ်မုၢ်မုၢ်ဒ်အံၤအဃိန့ၣ် တဲဝဲဒၣ်တၢ်သံတၢ်ပှၢ်တၢ်ဘၣ်ဒိဘၣ်ထံး တၢ်ဟးဂူာ်ဟးဂီၤ စရီလီၤတံၢ်လီၤဆဲးန့ၣ် မၤတန့ၢ်ဒံးဘၣ်. အဃိန့ၣ် စီၤမ့လိတဲဝဲဒၣ်အဝဲန့ၣ် အဝဲမ့ၢ်လၢပှၤခးကၠိလၢယံၤဒၣ်လီၤ တဲဝဲဒၣ်မ့ၢ်နီၤ. Okay, တၢ်ဂ့ၢ်တၢ်ကျိၤတၢ်ခံခါဒုးဝံၤလံ ဒီပုၢ်ဒီဝဲၢ်မ့ၢ်နီၤ. အဝဲပကလဲၤကဒါတၢ်ကစီၣ်ဘၣ်ဃးဝဲဒၣ်လၢသုးက့ အဝဲဒၣ် အဝဲသုးက့တၢတၢ်ပၢဟီၣ်ကဝီၤမ့ၢ်နီၤ, တၢ်ဒုးကဲထီၣ်ဝဲစ့ၢ်ကီးမ့ၢ်နီၤ. ကီၢ်သူလ့ၤတၢ်ပၢဟီၣ်ကဝီၤဒီး KNU ဒူသထူၣ်ကီၢ်ရ့ၣ် လၢအမ့ၢ်ဝဲဒၣ် ဘံလ့ကီၢ်ဆၣ်န့ၣ် KNLA သုးက့တၢတၢ်ပၢဟီၣ်ကဝီၤ ဖဲလါ December ထီၣ်ဝဲဒၣ် 1 သီဒီး ဘံလ့ကီၢ်ဆၣ်လၢကိးလၢဒီယၣ်သဝီကပၤန့ၣ် သုးမီၤစိရိၤအသုးကျိၤလၢအဟဲထီၣ်ဂံၢ်ဘါကအိၣ်ဝဲဒၣ် 60 ဂၤအံၤန့ၣ် တၢ်ဒုးကဲထီၣ်ဝဲဒၣ်ဖဲဂီၤခီနၣ်ရံၣ် 10 အဆၢကတီၢ် တၢ်ဒုးကဲထီၣ်ဝဲဒၣ်ဒီး KNLA သုးရ့ၣ်ခံ အဝဲတီခိၣ်ရိၣ်မဲဝဲသုးတြိၤသုးပာ်ဖှိၣ်ဒီး PDF သ့ၣ်တဖၣ် တၢ်ဒုးယံၤဝဲဒၣ် 20 မံးနံးဝံၤအလီၢ်ခံ သုးမီၤစိရိၤတကပၤဘၣ်ဒိဝဲ 17 ဂၤဒီး သံဝဲဒၣ်အဂၤ 10 အဂ့ၢ်န့ၣ် ဘၣ်တၢ်သ့ၣ်ညါဝဲဒၣ်လၢ KNLA သုးက့နီၣ်ဂံၢ်တၢ ဒူသထူၣ်ကီၢ်ရ့ၣ်တၢ်ကစီၣ်ပာ်ဖျါဝဲန့ၣ်လီၤ. ပှၤတၢ်ပၢၢ်ဆၢသုးပာ်ဖှိၣ်လၢအဘၣ်သဂၢၢ်ခးလိာ်သးဒီးသုးမီၤစိရိၤတဖၣ်အံၤန့ၣ်မ့ၢ်ဝဲဒၣ် KNLA PDF သုးက့နီၣ်ဂံၢ်တၢသုးရ့ၣ်ခံ သနၢ်ထူၣ်စီသုးကျိၤ တီဆံခါသုးကျိၤ ပာ်ဖှိၣ်ဃုာ်အသးန့ၣ်လီၤ. တဲဝဲဒၣ် ဒ်န့ၣ်အသိးစ့ၢ်ကီး ပကလဲၤဒီးလၢ အဝဲသုးက့ခံ KNU တီအူကီၢ်ရ့ၣ် ထီတထူၣ်ကီၢ်ဆၣ် KNLA သုးက့နီၣ်ဂံၢ်ခံတၢ်ပၢဟီၣ်ကဝီၤ ဖဲလါ December 2 သီ 2023 မုၢ်ထူၣ် 12 နၣ်ရံၣ် 45 မံးနံး ခီဃီၤဆူမုၢ်ဃ့ၢ်လီၤမ့ၢ်နီၤ ဆၢကတီၢ် ထီထူၣ်ကီၢ်ဆၣ်လၢကွဲဒၣ် ကွ့ကၠံသဝီန့ၣ် တမ့ၢ်လၢတၢ်ဒုးကဲထီၣ်ဘၣ် သုးမီၤစိရိၤကဘီယူၤဒုးသုး တၢ်ဟဲတၢၤလီၤမ့ၣ်ပိၢ်လိၤလိၤအဃိ ဘၣ်ဒိဝဲကမျၢၢ်ဃုဂၤဒီး အဝဲ လၢကမျၢၢ်ဃုဂၤအကျါ ပှၤလၢအသးသမူလီၤဘၣ်ယိၣ်အိၣ်ဝဲခံဂၤလီၤ. ပိာ်ထွဲထီၣ်ကဒီးသးခံနီၤ လၢအမ့ၢ်ဝဲဒၣ် အဝဲဒၣ် ပသ့ၣ်ညါဝဲဒၣ်လၢ လ့တခါအီၤဒ်န့ၣ် တဲဝဲဒၣ်ဒ်အံၤမ့ၢ်နီၤ မ့ၣ်အူအီၣ်ထီၣ်တၢ်လၢတလၢၤကီၢ်စဲၣ်တပၤနီၤ လၢယ့ကီၢ်ဆၣ်ဖဲန့ၣ်မ့ၢ်နီၤ ဖဲလါ November လါ December 2 သီ 2023 နံၣ် တလၢၤကီၢ်စဲၣ်ယ့ကီၢ်ဆၣ်နီၤ လၢအမ့ၢ်စံဖၠူၣ်သ့ၣ် စံဖၠူၣ်သီသဝီ တနံၤအံၤကဘၣ်ဝဲဒၣ်ဖဲ အဝဲတချုးမုၢ်ထူၣ် 11 နၣ်ရံၣ် ဂီၤခီ 11 နၣ်ရံၣ်အဆၢကတီၢ် မ့ၣ်အူအီၣ်ထီၣ်ဝဲဒၣ်ပှၤဟံၣ်အဖျၢၣ် 50 အဃိ အူအီၣ်ကွံာ်ဝဲဒၣ်ခဲလၢာ်ခဲဆ့လီၤ. ဖဲစံဖၠူၣ်သီသဝီအံၤန့ၣ် အိၣ်ဝဲဒၣ်လၢယ့ကီၢ်စဲၣ်အပူၤ ဒီးကဝီၤဒ့တၢ လၢသဲပိၤ ကိးဒၣ်လၢ သဲဘိအဃိၣ်ကပၤဖဲန့ၣ် သဲဘိအဃိၣ်ကပၤဖဲန့ၣ် သဝီလၢအမ့ၢ်ဝဲ ကိစံအူအဟံၣ်န့ၣ် သဝီဖိလၢအမ့ၢ်ကိစံအူနီၤ အဟံၣ်န့ၣ် အဝဲဖီအီၣ်မ့ၤ ခါအဝဲကုၢ်ထီၣ်မ့ၣ်အူန့ၣ် အဝဲမၤဝဲဒၣ်သ့ၣ်မုၣ်လီၤမ့ၢ်နီၤ မၤလၢသ့ၣ်မုၣ်ဒီး ခီဖျိလၢမ့ၣ်အူကဲၤတပျီၤကူလၢဟံၣ်ခိၣ်ဒုးဒီး မ့ၣ်အူအီၣ်တၢ်အဃိ မ့ၣ်အူအီၣ်ဃုာ်ဝဲဒၣ်ဒီးပှၤဟံၣ်အဖျၢၣ် 50 လီၤ. မ့ၣ်အူအီၣ်တၢ်လၢသဝီပူၤ လၢဆၢကတီၢ်ခဲအံၤအဃိနီၤ ပှၤလၢအမၤပံာ်မ့ၣ်အူမ့ၢ်ဂ့ၤ, သဝီလၢအဂၤသ့ၣ်တဖၣ်လၢဟဲမၤစၢၤဝဲဒၣ် ဟဲလူၤပံာ်မ့ၣ်အူသ့ၣ်တဖၣ်န့ၣ် တံာ်တာ်ဝဲဒၣ် 2 နၣ်ရံၣ်မးမ့ၣ်အူလီၤကယၤဝဲန့ၣ်လီၤ. ပှၤသဝီဖိသ့ၣ်တဖၣ်အံၤ လၢဟံၣ်ဃီတအိၣ်လၢၤဘၣ် ဘၣ်ကဲထီၣ်ဝဲဒၣ် မ့ၣ်အူတၢ်ဖံးတၢ်မၤအဃိ မ့ၣ်အူအီၣ်ဟံၣ်အဃိ ကမျၢၢ် 160 ဂၤ လဲၤအိၣ်ကဒုဝဲဒၣ်လၢ ရတနာအောင်မြ အသီခါဖၠၣ်ကရၢၢ်ပူၤန့ၣ်လီၤ. အဝဲန့ၣ်တၢ်ကစီၣ်တနံၤညါအံၤ မ့ၢ်ဒၣ်ထဲလီၤ ဒီပုၢ်ဒီဝဲၢ်တဟါညါအံၤမ့ၢ်နီၤ. Okay, နၤလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသု ကဖံးကမၤသုန့ၣ် မ့ၢ်ယတၢ်ဆၢဂ့ၤသုဂၤန့ၣ်လီၤ. တၢ်ဘျုးကိးဂၤဒဲး နၤလၢကိးဂၤဒဲးနီၤ.